Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ လါ June 9 သီ 2025 ဟါလီၤခီလၢယအိၣ်န့ၣ်လီၤ. ပကဟဲတဲလိာ်သးတၢ်ကစီၣ်တဘိအံၤန့ၣ် တၢ်ကစီၣ်တဘိအံၤန့ၣ် ယကတဲဝဲဒၣ်အံၣ်စရ့လးအတၢ်ဂ့ၢ်တၢ်ပိာ်ထွဲမ့ၢ်နီၤ တမူတကိးနီၤ, န့ၣ်လၢပှၤတွံၢ်ထီၣ်က့ၤဝဲဒၣ်ပှၤသံကၠိၣ်န့ၣ် နကွၢ်စ့ၢ်ကီးတၢ်ပူၤသ့ၣ်တဖၣ်န့ၣ်နီၤ, အဝဲအံၤ နာ်က့အပဲဘၢဝဲပှၤသံကၠိၣ်ဂၤန့ၣ် ယကတဲဝဲဒၣ်တၢ်ဂ့ၢ်သၢထံၣ်, တၢထံၣ် ယကတဲဘၣ်ဃးလၢ Gaza တၢ်ဒုး, ဘၣ်ဃးလၢအံၣ်စရ့လး IDF သုး ဒုးနဲၣ်ဝဲဒၣ် ဒုၣ်ဒါအတၢ်ပူၤ အိၣ်ဝဲဒၣ်လၢတၢ်ဆါဟံၣ်တဖျၢၣ် ပကိးဝဲဒၣ်လၢ Euro တၢ်ဆါဟံၣ်, အဝဲသ့ၣ်အိၣ်တၢ်လီၢ်တၢ်ကျဲနီၤ, အံၣ်စရ့လးထံၣ်န့ၢ်ဝဲဒၣ်ဒီးလဲၤဖီၣ်ဝဲဒၣ်ဒီးမၤတၢ်မနုၤမၤတၢ်မတၤ, အဝဲန့ၣ်ဝဲနုာ်လီၤဝဲဒၣ်လံ. ခံခါတခါ ယကတဲဝဲဒၣ်လၢ အံၣ်စရ့လးသ့န့ၢ်ဝဲဒၣ်ချံတဘ့ၣ်မ့ၢ်နီၤ, သ့န့ၢ်ဝဲဒၣ်ချံတဘ့ၣ်လၢအဝဲ အသးကလဲၤခူသူၣ်မ့ၢ်နီၤ, အကလဲၤအီၣ်ဟုၣ်ကလဲၤခူသူၣ်လီၤဝဲဒၣ် ဝဲနုာ်လီၤဝဲဒၣ်ဆူ Gaza အပူၤ, အံၣ်စရ့လးထံၣ်ချုးဒီး အံၣ်စရ့လးသ့န့ၢ်ဝဲဒၣ်မ့ၢ်နီၤ. ယ internet ဂံၢ်စၢ် ယတသ့ၣ်ညါဘၣ်အဝဲအံၤ မ့ၢ်သုထံၣ်ယၤ ယတၢ်တန့ၢ်လီၤဖဲဖဲအံၤ, ပှၤကညီလၢမ့ၢ်ထံၣ်ယၤန့ၣ်မ့ၢ် ကွဲးန့ၢ်ကွၢ်ယၤ hi တဖျၢၣ်လၢယမ့ၢ်ယ internet အဝဲတဲယၤလၢယ internet တန့ၢ်ဘၣ် ကလီလီၤ, အဝဲ နီၢ်ခံထံၣ်ထံၣ်ဘၣ်ဃးလၢချံတဘ့ၣ်အဂ့ၢ်, သၢထံၣ်ထံၣ်ကဘၣ်ဃးဝဲဒၣ်လၢ Iran ပာ်ဖျါဝဲဒၣ် တဲဝဲဒၣ်လၢသးထံၣ်န့ၢ်ဝဲဒၣ် အံၣ်စရ့လးအတၢ်ခူသူၣ်မ့ၢ်နီၤ, အကပာ်ဖျါဝဲနာ်က့ တပာ်ဖျါဝဲဒၣ်ဘၣ် တၢ်ခူသူၣ်မနုၤမတၤလၢ်န့ၣ် ပတသ့ၣ်ညါလၢၤဘၣ်ဆၣ်သနာ်က့ ဖဲလၢပမၤန့ၢ်တၢ်ကစီၣ်ဒီး ပကတဲဘၣ်န့ၣ်လိာ်သးနီၤ, အဆိကတၢၢ်န့ၣ် ပကတဲဝဲဒၣ်တၢ်ပူၤနီၤ, ဖဲလၢနကထံၣ်ဝဲဒၣ်ဖဲဖဲအံၤလီၤနီၤ, အဝဲအံၤလၢ တၢ်ဆါဟံၣ် Euro အဖီလာ်န့ၣ်နီၤ, အဝဲ IDF သုး အံၣ်စရ့လးသုး လဲၤဝဲနုာ်လီၤဒီး လဲၤထံၣ်န့ၢ်ဝဲဒၣ် အမၤသးကဲအံၤနီၤ, သမူသကိးသ့ၣ် အဝဲသ့ၣ်အိၣ်ဒၣ်ဆူၣ်ဒၣ် အိၣ်ဝဲကဲလဲၣ် ပိၢ်စၢ်ကဲလဲၣ် ယတသ့ၣ်ညါဘၣ်နီၤ, လၢတၢ်ပူၤတၢ်ဖီလာ်န့ၣ် မၤဝဲဒၣ်ဒ်အံၤ, ဒီးလၢ ထဲ European Hospital အဖီလာ်မ့ၢ်နီၤ, ဒီးဘၣ်မနုၤအဃိလဲၣ်အမၤသးကဲအံၤ ပကတဲကလဲၣ် ကိးဘျီကိးဘျီန့ၣ် အံၣ်စရ့လးန့ၣ် ဘၣ်တၢ်ပာ်ဒ့ၣ်ပာ်ကမၣ်အီၤလၢ ကဲ ပံာ်တံၢ်ကျဲ ပံာ်တံၢ်ပူၤ မၤသံတၢ် မၤအဝီတၢ်နီၤ, တဘျီလၢ်လၢ်လၢအံၣ်စရ့လးန့ၣ် မ့ၢ်လဲၤခးတၢ်လၢ ပတဲတ့ၢ်မးမ့ၢ်နီၤ, တဘျီတခီၣ်န့ၣ် ဘၣ်ဝဲဒၣ်လၢတၢ်ဆါဟံၣ်မ့ၢ်ဂ့ၤ မနုၤမတၤမ့ၢ်ဂ့ၤ, သနာ်က့ကိးဘျီဒဲးန့ၣ် အံၣ်စရ့လးတဲဝဲဒၣ်လၢ ဒုၣ်ဒါအိၣ်ဖဲအံၤ ဒုၣ်ဒါအိၣ်ဖဲန့ၣ် ဒုၣ်ဒါအိၣ်လၢတၢ်ပူၤလၢတၢ်ဖီလာ်, အဃိသတးန့ၣ် ယဘၣ်မၤဝဲဒၣ်န့ၣ်လီၤ. အဝဲအံၤ မ့ၢ်ဝဲဒၣ်တၢ်အနီၢ်သံး evidence အနီၢ်ကီၢ်လၢ အံၣ်စရ့လးဟဲစိာ်ပၠးဝဲဒၣ်, ဒီးတမ့ၢ်အလဲၤဝဲဒၣ်ယိယိဘၣ် တၢ်ပာ်ဒ့ၣ်ပာ်ကမၣ်ဒီယုၢ်ဒီပျဲၢ်အဖီခိၣ်န့ၣ်ဒီး တနံၤညါအံၤန့ၣ် အံၣ်စရ့လးထံၣ်န့ၢ်ဝဲဒၣ်တၢ်အုၣ်ကီၤသးလီၤတံၢ်လီၤဆဲးဒီး ဟဲကွဲနုာ်စ့ၢ်ကီးဝဲဒၣ်ဒီးပှၤမၤတၢ်ကစီၣ်လၢတၢ်ချၢ, ဘၣ်မနုၤအဃိလဲၣ်လၢ Gaza ပူၤန့ၣ် အဝဲဒၣ်ပှၤတပျဲနုာ်ဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ်န့ၣ်ဘၣ်. အအိၣ်ဒၣ်တၢ်ကစီၣ်လၢ Palestine တခီပၤနီၤ, လၢ Hamas တခီပၤ, တၢ်ကစီၣ်လၢအံၣ်စရ့လးတခီပၤလီၤ. ဘၣ်ဆၣ်သနာ်က့လၢနံၤအဝဲအံၤန့ၣ် အံၣ်စရ့လးဟဲကွဲဝဲဒၣ်ပှၤမၤတၢ်ကစီၣ်လၢ အ channel လၢအလီၤဆီလိာ်သးန့ၣ် တဘျုးဂၤလၢလဲၤကွၢ်ဝဲဒၣ်တၢ်နီၢ်ကီၢ်လၢအမၤသးအံၤ here အဝဲဒၣ် European Hospital အအံၤတၢ်ဖီလာ် တၢ်ဆါဟံၣ်ဖီလာ်သုထံၣ်ဧါအံၤ, ကိးဘျီကိးဘျီယတဲသုဒုၣ်ဒါအိၣ်ဖဲအံၤ ဒုၣ်ဒါသုတနာ် သုတဲလၢ အံၣ်စရ့လးလဲၤခးတၢ်လၢတၢ်ဆါဟံၣ် အံၣ်စရ့လးလဲၤမၤသံတၢ်လၢတၢ်ဆါဟံၣ်ဘၣ်ဒီးကမျၢၢ် အဃိသတးဒီးတၢ်ဒုၣ်ဒါအိၣ်ဝဲဒၣ်ဖဲဖဲန့ၣ်ဒီး ပဘၣ်လဲၤဝဲဒၣ်ဖဲန့ၣ်, ဒီးလၢနံၤအဝဲန့ၣ် အံၣ်စရ့လးလဲၤဒုးနဲၣ်ဝဲဒၣ်ပှၤန့ၣ်လီၤ. အဝဲအံၤတၢ်လီၢ်ဖဲန့ၣ် နကထံၣ်ဝဲဒၣ်ဖဲမ့ၢ်ကအုဖျါထီၣ်ဝဲဒၣ်တဘျီနီၤ အထံၣ်ဃုာ်စ့ၢ်ကီးဝဲဒၣ်ဒီးပှၤသံအကၠိၣ်ဒီဒူၣ်ညါ, သနာ်က့န့ၣ် ခဲခဲန့ၣ် တၢ်လၢ ပှၤသံအကၠိၣ်တဘျုးဂၤအကျါန့ၣ်နီၤ တနီၤနီၤန့ၣ်မ့ၢ်မတၤမတၤတသ့ၣ်ညါလီၤတံၢ်လၢၤဘၣ်. အဃိန့ၣ် အဝဲကဘၣ်က့ၤတွံၢ်ထီၣ်ဝဲဒၣ်ဒီးကဘၣ်က့ၤသမံသမိးဝဲဒၣ် မ့ၢ်မတၤတဂၤအ body မ့ၢ်မတၤတဂၤအ body မ့ၢ်နီၤ. ဒီး အဝဲလၢအလဲၤထံၣ်ဝဲဒၣ်အကျါန့ၣ်နီၤ Hamas အ leader လၢအဝဲသ့ၣ်သ့ၣ်ညါဝဲဒၣ်လီၤတံၢ်လီၤဆဲးတၢတၢတဂၤန့ၣ် ကိးဝဲဒၣ်လၢ Mohammed Siwa နီၤ. တၢ်လၢ Mohammed Siwa န့ၣ် အကဲဝဲဒၣ် Yahya Siwa အဒ့ခွါတံၢ်နီၤလီၤ. အကၠီသံဘျီဒီးအဝဲအိၣ်တီၢ်န့ၣ် ဒီးအဝဲအံၤလၢအပူၤကွံာ်ခံနွံန့ၣ် သၢနွံလံ ပနၢ်ဟူဝဲဒၣ်လၢ အံၣ်စရ့လးလဲၤ strike တၢ်လၢ အံၣ်စရ့လးလဲၤ strike တၢ်လၢအဝဲ Gaza အပူၤန့ၣ် ဘၣ်သံဝဲဒၣ် Yahya Siwa အဒ့ခွါ Mohammed Siwa မ့ၢ်ဧါ. ဒီး Hamas ခီဒုန့ၣ် တပာ်ဖျါဝဲဒၣ်တ confirm ဝဲဒၣ် လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့ဒီးလၢတနံၤညါအံၤ အံၣ်စရ့လးလဲၤဝဲနုာ်လၢတၢ်ပူၤဒီးထံၣ်ဝဲဒၣ် Mohammed Siwa အကၠိၣ်မံနီၤဝဲဒၣ်ဖဲန့ၣ်န့ၣ်လီၤ. ဒီးတကးဒံးဘၣ်ဒီး အဝဲဒၣ် Hamas အသုး leader လၢအဂၤတဘျုးဂၤ သံစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲသ့ၣ်လဲၤဝဲဒၣ်လၢ တၢ်ဖီလာ်န့ၣ်တၢ်ပူၤန့ၣ်မ့ၢ်နီၤ တၢ်လီၢ်တဘျုးတီၤညါလၢအလဲၤထံၣ်ဝဲဒၣ်ပှၤသွံၣ်စိၣ် လၢအတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်န့ၣ် အသ့ၣ်ညါဝဲဒၣ်လီၤတံၢ်လံန့ၣ် Hamas leader လၢ အဝဲပာ်ဝဲဒၣ်န့ၣ်တဘျုးဂၤဒီး လီၤတံၢ်လံလၢအဝဲဒၣ် Mohammed Siwa အကၠိၣ်န့ၣ်သံလီၤတံၢ်လံန့ၣ်လီၤ. အဃိန့ၣ် အဝဲန့ၣ်လီၤတံၢ်လံလၢအဝဲဒၣ် Mohammed Siwa န့ၣ်သံဝဲဒၣ်လံစ့ၢ်ကီးန့ၣ်လီၤ. အဝဲအံၤ အံၣ်စရ့လးတဲဝဲဒၣ်လၢ သုထံၣ်ဧါနီၤ အဝဲန့ၣ် ပကိးလၢ European တၢ်ဆါဟံၣ်မ့ၢ်နီၤ, အဝဲဒၣ် European တၢ်ဆါဟံၣ်တဖျၢၣ်န့ၣ် အဖီလာ်န့ၣ် အိၣ်ဝဲဒၣ်ဒ်န့ၣ်လီၤနီၤ. အဃိသတးန့ၣ် နမ့ၢ်က့ၤကွၢ်စီၤတၢ်ပူၤသ့ၣ်တဖၣ်လၢ အဝဲသ့ၣ်ခူၣ်လီၤဝဲဒၣ်တၢ်ပူၤတဖၣ်လာ်န့ၣ် တမ့ၢ်အဘူးဘၣ်နီၤ တမူတကိးနီၤ ဖးယိာ်ညါန့ၣ် ကွၢ်စ့ၢ်ဝဲ မ့ၢ်အပှဲၤမံၤထၢၣ်ပှဲၤမံၤထၢၣ်ဒ်ယတသ့ၣ်ညါဘၣ် လၢတၢ်ဖီလာ်ဒီးမၤဝဲဒၣ်ဒ်သိးလၢတၢ်ဘံလၢမံၤအကျိၤန့ၣ်ဧါ, အဃိန့ၣ်အိၣ်ဝဲဒၣ် တၢ်ဒ်အံၤအဖီခိၣ်န့ၣ် အဒိ ကဘီယူၤမ့ၢ်သးဟဲခးတၢ်တၢၤလီၤမ့ၣ်ပိၢ်နာ်က့န့ၣ်နီၤ, မ့တမ့ၢ်လၢမ့ၣ်ပိၢ်အဃၢဘၣ်န့ၣ်ဒုး ပကတဲလဲၣ် အဝဲကလီၤတဲာ်ဝဲဒၣ်ဆူတၢ်ပူၤဒုးတညီညီဘၣ်. အဃိသတးန့ၣ်ဒီး နထံၣ်အမဲရကၤန့ၣ် ဆှၢန့ၢ်ဝဲဒၣ် အံၣ်စရ့လးအမ့ၣ်ပိၢ်န့ၣ်လၢအဃၢအပီၤတကထိ အပီၤလၢအကထိ အပီၤလၢအကလးညါထံၣ်လၢလဲၤတၢၤလီၤတၢ်လၢ အဝဲဒၣ် Gaza ပူၤလၢဒုၣ်ဒါအိၣ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် နမ့ၢ်က့ၤကွၢ်လၢတၢ်ပူၤသ့ၣ်တဖၣ်န့ၣ် ဖးယိာ်ညါ, ဒီးပှၤတရၢအံၤန့ၣ်လၢ အတၢ်ကူၣ်တၢ်ဆးဒၣ်ဝဲန့ၣ် နကထံၣ်ဝဲဒၣ်လၢယတၢ်ကဒုးန့ၣ် တၢ်ပူၤတခါအိၣ်လၢဖဲလဲၣ်ခီဒံး တၢ်တခါအံၤနီၤ သုကွၢ်နီၤ တၢ်တခါအံၤ အကဲအံၤထးဒီကျီလီၤနီၤ အပီၣ်တြီၢ်ပှၤညီတဂၤလီၤ. အအံၤနာ်က့န့ၣ် အိၣ်ဝဲဒၣ်လၢ European တၢ်ဆါဟံၣ်အဖီလာ်လီၤနီၤ ဝဲအံၤ အိၣ်ဝဲဒၣ်ဒီးအခိၣ်ပံးကဲ နတပာ်သးနတဆိကမိၣ်လၢ အဝဲဒုၣ်ဒါထီထီလီၤလီၤအလီၢ်ကျဲဘၣ်နီၤ အဝဲသ့ၣ် ဟးထီၣ်ဟးလီၤ ဝၢ်ထီၣ်ဝၢ်လီၤဝဲဒၣ်လၢပျံၤနီၤ အဝဲသူဝဲဒၣ်တၢ်ပူၤပိၢ်စၢ်ကဲမ့ၢ်နီၤ တ့ဝဲဒၣ်ဒ်အံၤ IDF သုးဒုးန့ၢ်ဝဲဒၣ်ထဲ အဝဲသ့ၣ်ဘၣ်ထီၣ်ထီထီလီၤလီၤဝဲဒၣ်လၢပျံၤ အတဘိဒၣ်ဘၣ်နီၤ ဒီးအိၣ်တၢ်ဖီလာ်န့ၣ်မ့ၢ်ကသါဝဲကဲလၢတသ့ၣ်ညါဘၣ် သနာ်က့ဒီးနကွၢ်စ့ၢ်ကီးလၢ တၢ်အိၣ်သးအဖီခိၣ်န့ၣ် တၢ်အိၣ်လၢအိၣ်ပှဲၤစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ယမ့ၢ်တဲလဲၤတဲက့ၤဒီး ယသ့ၣ်နီၣ်ထီၣ်လၢ hostage ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ် အကၠိၣ်န့ၣ် မ့ၢ်တၢ်ပာ်အီၤဒ်အံၤလီၤဧါနီၤ. ဘၣ်မနုၤဃိလဲၣ် Hamas အခိၣ်အနၢ်သံမး ပှၤက့ၤပာ်အီၤကဲလီၤမ့ၢ်နီၤ ဒီးမ့ၢ်အတနၢအုၣ်ဘၣ်ဧါ ဒီးတၢ်ပူၤကဲကဲ ကလံၤကျိၤဟးထီၣ်တအိၣ်တၢ်တအိၣ်နီၤ ယဲယဆိကမိၣ်ဒၣ်လဲၤဖးယံၤ သနာ်က့ဒီးလၢအံၤဟီဒုဒီး ပတဲဒ်မးလၢ IDF သုးဒုးနဲၣ်ဖျါဝဲဒၣ်နီၤ အဝဲဒုၣ်ဒါအိၣ်ဝဲဒၣ်ဖဲဖဲန့ၣ်လီၤ. အဃိန့ၣ် တဲသီဝဲဒၣ်အံၣ်စရ့လးလဲၤကိၢ်တဂ့ၤနီၤ အံၣ်စရ့လးမၤတၢ်ခဲလၢာ်န့ၣ် အိၣ်ဝဲဒၣ်ဒီးအ reason အဂ့ၢ်အကျိၤလီၤတံၢ်လီၤဆဲးန့ၣ်လီၤ. အဝဲန့ၣ်တခါ ကဲ ယကလဲၤအိးထီၣ်န့ၢ်သုတၢ်ဂီၤမူတခါကဒီးလၢအသီတခါ ကဆိဖိနီၤ တၢ်တနံၤညါ ယ computer ဖျၢၣ်အဘၣ်မတၤလဲၣ် အဃၢပာ်သံတၢ်ဒုး မ့တမ့ၢ်ဘၣ်န့ၣ် ယတဲတၢ်ကစီၣ်ဖးယံာ်လံ ကဲ ပိာ်ထွဲထီၣ်အခံနီၤ တမူတကိးသ့ၣ် တခါအံၤတၢ်ပူၤဃါဒီးတခါဃီလီၤ အဝဲလၢ Gaza ပူၤ အဝဲအံၤ အဝဲဒၣ် ထံကီၢ်အိၣ်ဝဲဒၣ်ဒီဒူၣ်ဒီထၢလၢပာ်ဒ့ၣ်ပာ်ကမၣ်ဝဲဒၣ်အံၣ်စရ့လး ဘၣ်ဃးလၢတၢ်နီၤလီၤတၢ်အီၣ်သ့ၣ်တဖၣ်န့ၣ်မ့ၢ်နီၤ ဒီးခဲခဲန့ၣ် ကဲတၢ်ဂ့ၢ်ကီဖးဒိၣ်ညါ တမူတကိးသ့ၣ်နီၤ အဝဲကျဲအိးထီၣ်လံ ပှၤပျဲလီၤကါလံ သနာ်က့ဒီးကါလဲလီၤလံ ဒီးပှၤနီၤလီၤတၢ်အီၣ်ဒီး ဟံးလီၤလဲၤဟံးတၢ်အီၣ်ဆၢကတီၢ်န့ၣ်ဒီး ဘၣ်ခးသံလီၤဒီးအသးအိၣ်ဒံးနီၤ ပြဿနာသ့ၣ်တဖၣ်န့ၣ်အိၣ်က့ လၢတၢ်ဂ့ၢ်ကဲန့ၣ်အဃိန့ၣ် တၢ်အံၣ်စရ့လးတဲဝဲဒၣ်သးဘၣ်ပတုာ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ် တကၠိၣ်တလီၢ် ဒီးအဝဲကါသ့ၣ်တဖၣ်နာ်က့န့ၣ် ဟဲဝဲနုာ်လီၤလီၤစှၤထီၣ်ဖးဒိၣ်ညါ ဒီးတနီၤနီၤဟီဒုဒီး ပှၤလဲၤထီၣ်အီၣ်ဟုၣ်ဝဲတၢ်ဒီးအိၣ်က့နီၤ လၢတၢ်အိၣ်သးဒ်အဖီခိၣ်န့ၣ် နၤဘၣ်ဂုာ်ယၤဘၣ်ဂုာ်လီၤမ့ၢ်နီၤ ဒီးဖဲဖဲအံၤန့ၣ် ယကတဲဝဲဒၣ်လၢ ပှၤအိၣ်ဝဲဒၣ်တဖုနီၤ ယကဒုးနဲၣ်တၢ်ဂီၤတဘ့ၣ်အံၤ အဝဲဒၣ်အံၤန့ၣ် member ခဲလၢာ်ခဲဆ့နီၤ အိၣ်ဝဲဒၣ်11ဂၤလၢ အကိးဝဲဒၣ် အဝဲဒၣ် Madeleine Crew နီၤ Crew တဖုအံၤန့ၣ်နီၤ Al Jazeera journalist တၢ်ကစီၣ်ပာ်ဖျါဝဲဒၣ်လၢ ချံတဘ့ၣ်ပူၤပှၤအိၣ်ဝဲဒၣ်11ဂၤဒီး ပှၤ11ဂၤန့ၣ် ဟဲဝဲဒၣ်တၢ်လီၢ်လၢအလီၤဆီလိာ်အသး တနီၤဟဲဝဲဒၣ်လၢ Europe တနီၤဟဲဝဲဒၣ်လၢ Sweden တနီၤဟဲဝဲဒၣ်လၢ Spain တနီၤဟဲဝဲဒၣ်လၢ France နီၤ ဘၣ်မနုၤဃိလဲၣ် ပှၤ11ဂၤန့ၣ် အဝဲသ့ၣ်ဂုာ်ကျဲးစၢးလဲၤဝဲနုာ်လီၤအီၣ်ဟုၣ်ဝဲဒၣ်ဆူ Gaza အပူၤ ဒီးအလဲၤဝဲဒၣ်အဖၢမုၢ်န့ၣ်ဒီး အံၣ်စရ့လးထံၣ်ချုးအီၤ ဒီးအံၣ်စရ့လးသ့ဝဲဒၣ်အချံန့ၣ်လီၤ. တၢ်တခါအံၤနီၤ လီၤဒုးနဲၣ်က့ၤတၢ်ဂီၤမူ ဘၣ်မနုၤအဃိလဲၣ်နီၤ ဖဲလၢပှၤအံၣ်စရ့လးဖီၣ်န့ၢ်ဝဲဒၣ်ချံတဘ့ၣ်ဝံၤလီၢ်ခံန့ၣ်ဒီး ကိးစံးဝဲဒၣ်သုနီၤ ကိးစံးဝဲဒၣ်ဒီးဒ်သိးနထံၣ်န့ၣ် အဝဲ ဟဲဝဲဒၣ်လၢပှၤမျိုးမျိုးဒီး ချံတဘ့ၣ်န့ၣ် ကိးဝဲဒၣ်လၢ Freedom no no ပှၤတဖုန့ၣ် အဝဲကိးလီၤအသးလၢ Freedom Flotilla Coalition နီၤ အကဲဝဲဒၣ်ပှၤတဖုပှၤတကရၢလၢအဲၣ်ဒိးလဲၤမၤစၢၤဒၣ်လၢ Gaza ပူၤမ့ၢ်နီၤ ပမ့ၢ်တဲလၢပနၢ်ပၢၢ်အီၤညီညီန့ၣ် ဒီးအိၣ်ဝဲဒၣ်ပှၤလၢအဟဲဝဲဒၣ်တၢ်လီၢ်လၢအလီၤဆီလိာ်သး အဝဲသ့ၣ်ပာ်ဖှိၣ်လိာ်သးဒီးဟဲဝဲဒၣ် အဝဲၤကျိၤလၢအလီၤဆီလိာ်သးနီၤ လၢကလဲၤကွၢ်ဝဲဒၣ် အဲၣ်ဒိးလဲၤဝဲနုာ်ဝဲဒၣ်လၢ Gaza ပူၤ မ့ၢ်အဲၣ်ဒိးလဲၤထံၣ်ဝဲဒၣ်လၢအမဲာ်လၢအနီၢ်ကစၢ် ဒ်န့ၣ်စါန့ၣ်မ့ၢ်နီၤ ဒီးလဲၤဒီးတဃ့ခွဲးလၢအဝဲဒၣ်အံၣ်စရ့လးဘၣ် တတဲကျၢၤဘၣ် နတဲကျၢၤနာ်က့ အံၣ်စရ့လးတပျဲနၤဘၣ် ဘၣ်မနုၤဃိလဲၣ် ဒ်သိးပတဲန့ၣ်နီၤ လၢအဝဲသ့ၣ်လဲၤကျါန့ၣ်နီၤ အံၣ်စရ့လးန့ၣ် ဘၣ်ယိၣ်ဝဲဒၣ်လၢ အဝဲသ့ၣ်လဲၤလံဘျီဒ်န့ၣ်နီၤ ကဒိတၢ်ဂီၤ ကဒိတၢ်ဂီၤမူ ကမၤဝဲဒၣ် content သ့ၣ်တဖၣ်န့ၣ်လၢ ပကတဲလဲၣ်နီၤ ကဟဲဖျါထီၣ်ဝဲဒၣ် ခဲလၢာ်ခဲဆ့လၢတၢ်ကဲထီၣ်သးလၢ Gaza ပူၤမ့ၢ်ဧါ Gaza ပူၤန့ၣ် ဒ်သိးပတဲ တၢ်ကစီၣ်လၢပမၤန့ၢ်ခံခါန့ၣ် ဟဲလၢအံၣ်စရ့လးအိၣ်တပၤ ဒီးဟဲဝဲဒၣ်လၢ Hamas နီၤ လၢ Palestine အိၣ်တပၤလီၤ လၢအဂၤအဂၤန့ၣ် ပတနၢ်ဟူဘၣ် ဘၣ်မနုၤဃိလၢတၢ်ကစီၣ်လဲၤဝဲနုာ်တန့ၢ်ဘၣ် လၢတဒူၣ်အီၤန့ၣ် အဲၣ်ဒိးလဲၤဝဲနုာ်လီၤခူသူၣ် သနာ်က့ဒီးပာ်ဖှိၣ်အီၤချုးနီၤ ဒီးတီဝဲဒၣ်ဒီးတၢ်ဖိတၢ်လံၤ တီဝဲဒၣ်ဒီးတၢ်ဖိတၢ်လံၤ တီဝဲဒၣ်ဒီးတၢ်ဖိတၢ်လံၤန့ၣ် တအါပသ့ဘၣ်နီၤ တၢ်အချံတဘ့ၣ်န့ၣ် နမ့ၢ်ကွၢ်တမ့ၢ်အဒိၣ်ပသ့ဘၣ် အဃိန့ၣ် အမ့ၢ်တီဝဲနာ်က့န့ၣ် တမ့ၢ်လၢအကန့ၢ်ဒီဒူၣ်ဒီထၢဘၣ် ဒီးအဝဲလဲၤတၢ်တဝီညါန့ၣ် တဲဝဲဒၣ်လၢ တၢ်ကလဲၤမၤစၢၤဝဲဒၣ်ပှၤ Gaza ဖိမ့ၢ်နီၤ ခီဖျိသးလၢအဲၣ်ဒိးလဲၤဟ့ၣ်နီၤဟ့ၣ်ခီဝဲဒၣ် တၢ်အီၣ်တၢ်အီတၢ်မၤစၢၤသ့ၣ်တဖၣ်န့ၣ်လီၤ တဲဝဲဒၣ်ဒ်န့ၣ် ဒီးဖဲန့ၣ်အံၣ်စရ့လးတဲဝဲဒၣ်လၢ နချံတဘ့ၣ်န့ၣ်အပူၤန့ၣ်ဒီး တမ့ၢ်လၢ အကလၢဝဲဒၣ် Gaza တဘ့ၣ်န့ၣ်အပူၤဘၣ် တၢ်တနံၤတနံၤ Gaza တဘ့ၣ်န့ၣ်အပူၤန့ၣ် ကါထြၢဝဲနုာ်လီၤခိၣ်လၢကယၤကယၤမး အတယၢဒံး နကဟဲလၢနချံတဘ့ၣ်ဒီး နကတီတကဲးတမှဲၤန့ၣ် နကမၤယဲလဲၣ်မ့ၢ်ဧါ အဃိသတးန့ၣ် အံၣ်စရ့လး ယသ့ၣ်ညါနသုအတၢ်ကူၣ်တၢ်နီၤ အဝဲပှၤတရၢအံၤန့ၣ် မ့ၢ်လဲၤဝဲနုာ်လီၤန့ၣ် ကဟး interview တၢ်ဘျီ ကဟဲက့ၤတ့ထီၣ် content ကမၤဟးဂီၤဝဲဒၣ်အံၣ်စရ့လးအမံၤအသၣ် ကမၤမနုၤကမၤမတၤမ့ၢ်ဧါ အဃိသတးန့ၣ် တသ့ဘၣ်နီၤ ကိးညါလၢအံၣ်စရ့လး ဖီၣ်ချုးလီၤဒီး က့ၤဆှၢဝဲဒၣ် ကက့ၤ deport ဝဲဒၣ်လၢအကစၢ်ကီၢ်ကစၢ်ကီၢ် ဒီးကမၤဝဲဒၣ်ကဲလဲၣ် ကစံၣ်ညီၣ်လီၤသးကဲလဲၣ် တကဟဲလီၢ်ခံတပတီၢ် လီၤလီၤဆဲးဆဲးခဲအံၤဒ်ဒီး အတဲဝဲဒၣ်ကဲန့ၣ်မ့ၢ်နီၤ အဃိသတးန့ၣ် လၢတရၢတဲဝဲသးကလဲၤမၤစၢၤတၢ် သးကလဲၤလၢတၢ်ဂ့ၤ လၢအံၣ်စရ့လးတၢ်န့ၣ် တလဲၤတၢ်ဂ့ၤဘၣ် နမ့ၢ်လဲၤလၢနကဟးတဲနၤကၠိတၢ် နကဒိတၢ်ဂီၤမူ နကမၤနၤကျီတၢ်ပျဲတသ့ဘၣ်မ့ၢ်နီၤ မတဂၤမးလဲၤဝဲနုာ်တန့ၢ်ဘၣ်လၢ Gaza ပူၤန့ၣ် နမ့ၢ်တန့ၢ်ဝဲဒၣ် permission direct လၢဝဲဒၣ်လၢ အံၣ်စရ့လးဘၣ်နီၤ အဃိန့ၣ် သမူသကိးသ့ၣ် အံၣ်စရ့လးမၤတၢ်ဖးဃံးညါနီၤ လၢထံယီၤလၢခိ ဂ့ၤယီၤသ့ၣ်မတၤသ့ၣ်န့ၣ် တၢ်ကလုၢ်မ့ၢ်တလီၤလၢအံၣ်စရ့လးဘၣ်န့ၣ် မတၤမးဝဲတန့ၢ်ဘၣ်န့ၣ် ဝံၤမ့ၢ်နီၤ ကရီလဲၤအီၣ်ဟုၣ် ကဲထီၣ်သးလၢအပူၤကွံာ်တဘျီလံကဘီ လၢအဝဲသ့ၣ်ကလဲၤအီၣ်ဟုၣ်ပိၢ်စၢ်ယဲန့ၣ်မ့ၢ်နီၤ ဒီးအံၣ်စရ့လးချုးန့ၢ်ဝဲဒၣ် လၢတၢ်မၤသးဒ်အံၤသ့ၣ်တဖၣ်န့ၣ်မ့ၢ်နီၤ အဝဲအံၤတခါလၢပတဲဘၣ်လိာ်သးမ့ၢ်နီၤ တၢ်မၤသးတခါ ဒီးလၢပှၤတရၢအံၤတၢ်ဖီၣ်န့ၢ်အီၤဝံၤလီၢ်ခံန့ၣ်နီၤ အဝဲ Turkey နီၤ တူရကံအကီၢ်ခိၣ် Erdogan န့ၣ် တဲဝဲဒၣ်ကလဲၣ်နီၤ ဝ့ၤဖးဝဲဒၣ် တဲအၢတဲသီဝဲဒၣ်အံၣ်စရ့လးမ့ၢ်နီၤ ဒ် အံၣ်စရ့လးအတၢ်ဖံးတၢ်မၤတခါအံၤန့ၣ် အကစၢ်တဲဝဲဒၣ်လၢ ခီပညီ အအဲၣ်ဒိးတဲဝဲဒၣ်အံၣ်စရ့လးန့ၣ်နီၤ အဒုးတၢ်ခဲခဲအံၤန့ၣ် တဲဝဲဒၣ်လၢ တၢ်ဒုးဝဲဒၣ်ဒီးပှၤအၢပှၤသီ တၢ်ဒုးဒၣ်ဒီးပှၤပူထီၣ်လီထီၣ်တၢ်ဖိမ့ၢ်ဧါ မၤလဲၤမၤက့ၤအံၣ်စရ့လးအတၢ်ဖံးတၢ်မၤခဲခဲအံၤန့ၣ်နီၤ လၢအကစၢ်ဟီကဲထီၣ်က့ၤဝဲဒၣ်ပှၤအၢပှၤသီ ကဲထီၣ်က့ၤဝဲဒၣ်ပှၤပူထီၣ်လီထီၣ်တၢ်ဖိနီၤ အတမ့ၢ်ဝဲဒၣ်လၢအဝဲဒုးတၢ်ဒီးပှၤအၢပှၤသီဘၣ် လၢအကစၢ်န့ၣ် ဂုာ်ကျဲးစၢးကဲထီၣ်က့ၤဝဲဒၣ်လၢပှၤအၢပှၤသီန့ၣ်လီၤ. အဝဲန့ၣ်ဟီဒုးလၢ Erdogan နီၤ လၢ Turkey တဲဝဲဒၣ်ဒ်န့ၣ်မ့ၢ်နီၤ အန့ၣ်တခါ ဘျီဒုဒီး ပကလဲၤဝဲဒၣ်ဆူတၢ်ဂ့ၢ်တၢ်မဲာ်ညါတထံၣ်နီၤ တၢ်ဂ့ၢ်တၢ်မဲာ်ညါတထံၣ်န့ၣ် အဝဲ ပှၤအိၣ်လၢချံပူၤန့ၣ် တၢ်တဒူၣ်အံၤမ့ၢ်နီၤ သုထံၣ်ဝဲဒၣ်လၢတၢ်ဂီၤပူၤန့ၣ်လီၤ. အဝဲအံၣ်စရ့လးသုးလဲၤဒီး ဒုးအီၣ်စ့ၢ်ကီးဝဲတၢ်မ့ၢ်တအီၣ်ဘၣ်တၢ်ဘၣ်ဟီ တၢ်ဒူၣ်အံၤနီၤ ဟ့ၣ်လီၤဝဲဒီးကိၣ်ပိာ်မုၣ်ဂၤဘိၣ်ဂၤဘိၣ် ကဲ တၢ်တခါန့ၣ် ကဲဝဲဒၣ်လၢပှၤသံအီၤ ယသ့ၣ်နီၣ်ထီၣ်လၢပှၤသံတဂၤအံၤအဂီၤမ့ၢ်နီၤ ယိၤတဂၤအံၤန့ၣ် လၢတၢ်ဒုးတဝီညါအံၤလၢအံၣ်စရ့လးဒီး Hamas တၢ်ဒုးစးထီၣ်န့ၣ်လီၤ ထဲကၠီၣ်တဲၣ်ဖိန့ၣ်သံဝဲဒၣ်အဂၤ 39 ဂၤမ့ၢ်နီၤ 43 ဂၤ အန့ၣ်ပှၤ ထဲလီၤလၢပှၤယိၤဖိလဲၤမၤတၢ်လၢအံၣ်စရ့လးကီၢ်ပှၤဖီၣ်န့ၢ်အီၤဒီးသံ 39 ဂၤန့ၣ် အကၠိၣ်က့ၤတုၤလံဒီးသၢဂၤန့ၣ် အကၠိၣ်တက့ၤတုၤဒံးဘၣ်. သနာ်က့ဟံၣ်ဖိဃီဖိလၢအိၣ်လီၤတဲာ်န့ၣ်နီၤ အံၣ်စရ့လး အဝဲဒၣ် အံၣ်စရ့လး ပဒိၣ်ပပှၢ်ဟံးဝဲဒၣ်မူဒါ လၢကကွၢ်ထွဲန့ၢ်က့ၤဝဲဒၣ်ဟံၣ်ဖိဃီဖိသ့ၣ်တဖၣ်လၢအိၣ်လီၤတဲာ်လၢ ကီၢ်ကၠီၣ်တဲၣ်အဖဲလဲၣ်ဖဲလဲၣ်မ့ၢ်နီၤ တခါ ဒီးဖဲအံၤယကဒုးနဲၣ်ဝဲဒၣ်တၢ်ဂ့ၢ်တခါ ဘၣ်ဃး Iran ယကတဲ Iran တစဲးဖိမ့ၢ်နီၤ အသီတဝီန့ၣ် Iran န့ၣ် ကဘၣ်တဲကဒီးဝဲဒၣ် nuclear talk တၢ်ဂ့ၢ်ဒီးအမဲရကၤလၢအဝဲ Oman ကျဲၤန့ၢ်အီၤန့ၣ်လီၤ. ဒီး Iran တဲဝဲဒၣ်လၢသးဆှၢဃီၤဝဲဒၣ်တၢ်ဂ့ၢ်တၢ်ကျိၤလၢကၠီလံ ဆူကီၢ်အမဲရကၤအပှၤသ့ၣ်တဖၣ်န့ၣ်အစုပူၤ လၢကတဲဒၣ်သီတဝီအဂ့ၢ်န့ၣ် ဘၣ်မနုၤလဲၣ် တၢ်လၢတၢ်တဲသကိး table talk န့ၣ် ပဘၣ်ဟ့ၣ်ဆိန့ၢ်လိာ်သးတၢ်ဂ့ၢ်တၢ်ကျိၤဝံၤမး အဝဲသ့ၣ်လဲၤဆ့ၣ်နီၤလီၤတဆၢတဲာ်သကိးဝဲဒၣ်မ့ၢ်နီၤ. အဃိလဲၣ် နမ့ၢ်က့ၤကွၢ် နမ့ၢ်တမၤယဲန့ၣ်ဘၣ်န့ၣ် နလဲၤတုၤမး နဖးဖးလီၤ နဆၢတဲာ်တချုးဘၣ် ဒ်သိးလၢမဟါကအၢကဲထီၣ်သးဒီး အဝဲဒၣ် Ukraine ဒီး Russia န့ၣ်ဧါ Russia တဆၢဃီၤတၢ်ဂ့ၢ်တၢ်ကျိၤ လဲၤဘျီတဲဒၣ်တနၣ်ရံၣ်တနၣ်ရံၣ်ဘျဲၣ်ဒီး အဃိန့ၣ် တၢ်တဲသကိးတကဲထီၣ်ဘၣ်. သနာ်က့န့ၣ် ခဲခဲယကတဲဝဲဒၣ်လၢ Iran တဲဝဲဒၣ်လၢအံၤမ့ၢ်နီၤ တယံာ်ဘၣ်န့ၣ် သးက release ဝဲဒၣ် သးကပျဲလီၤဝဲဒၣ်တၢ်ခူသူၣ်တခါ ဘၣ်ဃးဝဲဒၣ်လၢအံၣ်စရ့လးအ nuclear အ secret မ့ၢ်နီၤ. ဘၣ်မနုၤဃိလဲၣ် အဲၣ်ဒိးတဲဝဲဒ်လဲၣ် အံၣ်စရ့လးန့ၣ် pressure ဝဲဒၣ်လၢ Iran န့ၣ် တဘၣ်ပၢဘၣ် nuclear ဘၣ် တဘၣ်တ့ထီၣ် nuclear ဘၣ်နီၤ တဘၣ်မၤ nuclear သ့ၣ်တဖၣ်န့ၣ်ဘၣ် မ့ၢ်မၤတၢ်က sanction နၤ ကဲအံၤကဲန့ၣ်မ့ၢ်နီၤ. ဒီးလၢလၢအံၤန့ၣ် Iran တဲဝဲဒၣ်လၢ ခဲခဲန့ၣ် ယမၤန့ၢ်ဝဲဒၣ် အံၣ်စရ့လးအတၢ်ခူသူၣ်န့ၣ်လီၤ. ဘၣ်ဃးဝဲဒၣ်လၢအံၣ်စရ့လးန့ၣ် အဝဲတဲပှၤညီလၢ မၤတဂ့ၤ, နတဘၣ်တဲ Iran လၢနတဘၣ်မၤဘၣ်, နတဘၣ်တ့ထီၣ်ဘၣ်, နပၢဘၣ်တသ့ဘၣ် nuclear န့ၣ် နမ့ၢ်မၤယကခးဝဲဒၣ် န nuclear facility သ့ၣ်တဖၣ်န့ၣ်လီၤ. Iran တဲဝဲဒၣ် အတဲပှၤဟီဒုးတဲပှၤကဲန့ၣ် အကစၢ်ဟီဒုးလၢတၢ်လီၢ်ခံန့ၣ် မၤဝဲလဲၤလူလီၤ. အံၣ်စရ့လး တၢ်လၢအံၣ်စရ့လးန့ၣ် အဝဲ အ nuclear အိၣ်တၢ်လီၢ်ဖဲလဲၣ် အတၢ်အိၣ်ပှဲၤဖျၢၣ်လဲၣ်န့ၣ် တၢ်ကစီၣ်ပာ်ဖျါဝဲဒၣ်က့ၤအိၣ်လၢပှၤခးမါလီၤ ပှၤတသ့ၣ်ညါလီၤတံၢ်ဘၣ်. အဝဲ ဒ်သိးလၢ Iran န့ၣ်နီၤ အ nuclear အိၣ်တၢ်လီၢ်ဖဲလဲၣ် မနုၤမတၤ ကီၢ်ဖဲလဲၣ်ဘ့ၣ်လဲၣ်န့ၣ် အါတက့ၢ်လၢအဝဲသ့ၣ်ဆီလီၤ nuclear ဖဲလဲၣ်န့ၣ် အဝဲဒၣ်အါတက့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် နမၤန့ၢ်အီၤလီၤ. ဒ်သိးလၢအံၣ်စရ့လးန့ၣ် အ nuclear န့ၣ် အိၣ် အလီၤတံၢ်လီၤဆဲးန့ၣ် ပှဲၤဖျၢၣ်လဲၣ်န့ၣ် ပှၤတသ့ၣ်ညါဘၣ်. ဒီးအအိၣ်န့ၣ်အအိၣ်လံနီၤ လၢအအိၣ်တၢ်လီၢ်ဖဲလဲၣ် အအိၣ်လၢတၢ်ခၢၣ်သး အအိၣ်လၢမုၢ်ထီၣ်ဧါ မ့ၢ်အပာ်ဝဲဖဲလဲၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့န့ၣ် Iran တဲဝဲဒၣ်လၢသးသ့ၣ်ညါဝဲဒၣ်လၢ Iran အံၣ်စရ့လးန့ၣ် ခဲခဲန့ၣ် အဝဲဒၣ်မၤ ဝဲဒၣ်လၢ အဂုာ်ကျဲးစၢးဝဲဒၣ်လဲၤလူၤလၢကမၤအါထီၣ်ဝဲဒၣ်အ nuclear ကတ့အါထီၣ်ဝဲဒၣ် nuclear မ့ၢ်နီၤ. ခီလၢပမ့ၢ်တဲဝဲဒၣ်လၢ nuclear တၢ်ဂ့ၢ်န့ၣ် အအိၣ်ဝဲဒၣ်လၢ ဟီၣ်ခိၣ် တၢ်သိၣ်တၢ်သီအဖီလာ်လၢ IAEA ပာ်လီၤဃာ်ဝဲဒၣ်န့ၣ် ပှၤတဘၣ်တ့အါထီၣ် nuclear ဘၣ်. ဘၣ်ဆၣ်န့ၣ် နကွၢ်ဆိဝဲ super power ထံကီၢ်ဒ်သိးလၢတရူးမ့ၢ်ဂ့ၤ Russia မ့ၢ်ဂ့ၤ America မ့ၢ်ဂ့ၤန့ၣ် တၢ်တရၢန့ၣ် အဝဲဟးတရီပှၤညီလၢပှၤတဘၣ်မၤဘၣ် အကစၢ်တမၤလဲၤလူၤ. အပိစၢ်ဒ်သိးခဲအံၣ်စရ့လးန့ၣ် အတဲဝဲဒၣ် Iran မၤတန့ၢ်ဘၣ် အကစၢ်ဒ်န့ၣ် အတၢ်အိၣ်ပာ်လံဘၣ်ဆၣ်န့ၣ် မၤလဲၤလူၤလီၤ အတ့အါထီၣ်ဝဲလဲၤလူၤနီၤ ဟူးဂဲၤဝဲဒၣ်လဲၤလူၤမ့ၢ်နီၤ. အဃိသတးန့ၣ်ဒီး Iran တဲဝဲဒၣ်လၢ တၢ်ကဂဲၤဝဲဒၣ်အံၣ်စရ့လးမ့ၢ်နီၤ တၢ်က release ဝဲဒၣ်တၢ်ခူသူၣ်တခါအံၤလၢ အလံၤကဘျံးအိၣ်ဝဲဒၣ်တစှၤဘၣ် တဲဝဲဒၣ်လံၤကဘျံးအိၣ်တဘျုး page ညါလၢ ဘၣ်ဃးဝဲဒၣ်လၢအမၤန့ၢ်ဝဲတၢ်ဂ့ၢ်တၢ်ကျိၤ တချုးဝဲဒၣ်လၢ အတအဲၣ်ဒိးဝဲဒၣ်လၢ ပတဲလဲၣ် တချုးလၢအဝဲသ့ၣ်တဲလီၤဝဲဒၣ်လီၤတံၢ်လီၤဆဲးဝဲဒၣ် တဘၣ်ယိၣ် အဲၣ်ဒိးဝဲဒၣ်လၢတၢ်ကစီၣ် တၢ်ခူသူၣ်သ့ၣ်တဖၣ်တဖျါထီၣ်ဆူဘၣ်. သနာ်က့န့ၣ် တၢ်လၢအဝဲသ့ၣ်ကစၢ်တဲဆိဝဲဒၣ်သ့န့ၣ် လၢသးအိၣ်ဝဲဒၣ်ဒီး တၢ်ခူသူၣ်ဘၣ်သ့ၣ်သ့ၣ် အဂ့ၢ်အ detail န့ၣ် ကအါန့ၢ်ဒံးဝဲဒၣ်လၢပသ့ၣ်ညါခဲခဲန့ၣ် ခဲခဲန့ၣ် အိၣ်ဒၣ်လၢတဲဝဲဒၣ်လီၤလၢ သးသ့ၣ်ညါဝဲဒၣ်ဘၣ်ဃးလၢအံၣ်စရ့လးမၤအါထီၣ်ဝဲဒၣ် nuclear ဖီအါထီၣ်ဝဲဒၣ် nuclear အတၢ်ခူသူၣ်သ့ၣ်တဖၣ်န့ၣ်လီၤ. ဒီးဘၣ်သ့ၣ်သ့ၣ်မ့ၢ်အသ့ၣ်ညါဝဲဒၣ်အံၣ်စရ့လးန့ၣ် အ nuclear အိၣ်တၢ်လီၢ်ဖဲလဲၣ်လံဧါ ဒီးမ့ၢ်အတၢ်အိၣ်ဖဲလဲၣ်တတီၤလဲၣ်လံဧါ ဒီးပတသ့ၣ်ညါဘၣ်. သနာ်က့တၢ်လၢအတဲဝဲဒၣ်ခဲန့ၣ် secret မ့ၢ်ဒၣ် secret ဒ်ကအိၣ်တဘျုးမံၤမ့ၢ်ဧါ သးသ့ၣ်ညါချုးဝဲဒၣ်အံၣ်စရ့လးအ secret ခံလံန့ၣ်လီၤ. အဃိသတးန့ၣ်ဒီး တသ့ၣ်ညါဘၣ်ခါမးတပျံၤဒီး မ့ၢ်သ့ၣ်ညါကဒီးဘျီဒုး အဒ်တပျံၤဝဲသ့မ့ၢ်ဧါ အကအဲၣ်ဒိးမၤဟးဂီၤဝဲဒၣ်မ့ၢ်နီၤ. ဒီးဒ်န့ၣ်အသိးလီၤ အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ pressure ဝဲဒၣ် Iran န့ၣ်လၢ nuclear န့ၣ် နပၢတသ့ဘၣ် nuclear နမၤတသ့ဘၣ်မ့ၢ်န့ၣ် တဲဝဲဒၣ် သးဝဲအီၤဒုးသးမၤပှၤတအဲၣ်ဘၣ် သးမၤတန့ၢ်ဘၣ် ပှၤဝဲပှၤမၤလဲၤလိာ် ပှၤမၤအါလိာ် ပှၤတ့အါလိာ် အဃိန့ၣ်လၢအကစၢ်ကျိာ်အကစၢ်ကျး ပမ့ၢ်က့ၤကွၢ်လၢ Iran တခီပၤအီၤဒုးဒီး အကစၢ်ကျိာ်အကစၢ်ကျးဝဲတသ့ဘၣ်မ့ၢ်နီၤ သးကဘၣ်မၤလီၤ သးကဘၣ်ဆဲးလဲၤလီၤ ကလီၤဒိသံဒၣ်ဝဲ ကပံာ်ဒၣ်ဝဲစံးဝဲအံၤကျဲ ကဆဲးလဲၤဝဲဒၣ်န့ၣ်လီၤ. အနီၢ်ကီၢ်န့ၣ် Iran နာ်က့တမ့ၢ်လၢထံဖိကီၢ်ဖိခဲလၢာ်န့ၣ် ဟ့ၣ်ဂံၢ်ဟ့ၣ်ဘါလၢ အထံဖိကီၢ်ဖိဒိၣ်သ့ၣ်တဖၣ်န့ၣ် ကမၤတၢ်ဝဲသ့ၣ်တဖၣ်အံၤဘၣ်မ့ၢ်နီၤ. အန့ၣ်တခါလၢပတဲဘၣ်လိာ်သးမ့ၢ်နီၤ. ကဲပကထံၣ်လီၤကဒီးသးလၢခဲကအုတၢ်ကစီၣ်ခံဘိတဘိနီၤ. မ့ၢ်တမံၤဒံးဘၣ်ကမ့ၢ် ဆိကမိၣ်သးလၢမုၢ်ဟါတယီၤပသ့ဒံးဘၣ်နီၤ က ယကွၢ်ဝဲဒၣ် comment ဖိ အသၣ်တထီၣ်ဘၣ် It is not our business, don't worry. အၢဒီး အတမ့ၢ်ပ business ဘၣ်ဒီး သနာ်က့လၢပတဲတၢ်ကစီၣ်ဃီဒုဒီး ပတဲဘၣ်န့ၣ်လိာ်သးကဲန့ၣ်မ့ၢ်နီၤ. တၢ်မ့ၢ်ဒွးလၢ don't worry ဒ်တ don't worry ဘၣ်ဝဲ ခဲခဲန့ၣ် တၢ်လၢအရ့ဒိၣ်ပှၤန့ၣ် ပတၢ်အိၣ်ဆူၣ်အိၣ်ချ့လီၤ ဖဲအိၣ်ကီၢ်တဘ့ၣ်န့ၣ် ပမၤမ့ၢ်ကဲဒီး ပလီၤတၢ်လဲၤမ့ၢ်န့ၢ်န့ၣ် ပမူတသီတသီလီၤ. တၢ်ဆိၣ်ဂ့ၤဆိၣ်ဝါလီၤနီၤ. ပမ့ၢ်တစ့ဝံၤစါပှၤထံပှၤကီၢ်ဘၣ်ဒီးအဝံၤလီၤမ့ၢ်နီၤ. အအံၤခါဒီး ပတဲတ့ၢ်မးလၢတၢ်ကစီၣ်မ့ၢ်နီၤ တမ့ၢ်ပတၢ်ကိၢ်တၢ်ဂီၤဘၣ် အကဲဝဲဒၣ်တၢ်ကစီၣ်လၢ ပဟ့ၣ်ခီနီၤ ဟ့ၣ်နီၤန့ၢ်လိာ်သး ပသ့ၣ်ညါဘၣ်မ့ၢ်အံၣ်စရ့လးမၤကီၢ်မနုၤ ဟါမၢ်မၤကီၢ်မနုၤ မနုၤတၢ်မ့ၢ် ပှၤဟီၣ်ခိၣ်ချၢဒီဖျၢၣ် ပှၤကွၢ်တၢ်ကစီၣ်လီၤဒီး ဟီၣ်ခိၣ်ချၢဒီဖျၢၣ် ပှၤအဝဲဒၣ် ပှၤ follow ဝဲဒၣ်တၢ်ကစီၣ်ဘၣ်ဃးလၢပှၤလၢအဲၣ်ဒိးသ့ၣ်ညါသ့ၣ်တဖၣ်မ့ၢ်နီၤ.